ဝဲအံၤန့ၣ် ပတဲမးလၢတၢ်ဆိၣ်ဂ့ၤလီၤ လၢပဟဲတ့သကိးဘၣ်ဒီးဟံၣ်သီလၢ လၢညါ အပူၤကွံာ် ယပာ်ဖျါထီၣ်တ့ၢ်လံ နီတဂၤအဂီၢ် ဒီးဟံၣ်ဖိဃီဖိဒူၣ်ဖိထၢဖိလၢအိၣ်ဆိးတ့ၢ်ဝဲတၢ်လီၢ်တၢ်ကျဲဝဲအံၤ အခဲဃီဒုန့ၣ် ပဟဲလီၤတုၤလၢအံၤ လၢတၢ်ကီတၢ်ခဲတခါဖီခိၣ်န့ၣ် ပဟဲလီၤတုၤကဒါလၢအံၤ လၢညါတၢ်အိၣ်တၢ်ဆိးလီၤ. အဝဲအံၤန့ၣ်သ့ၣ်န့ၣ် ပမၤန့ၢ်အီၤ တဒါန့ၣ်ဃုကလီၢ်မ့ၢ်နီၤ, သနာ်က့လၢတၢ်ဘီတၢ်တီသ့ၣ်မနုၤန့ၣ် ဘိကထီၣ်ဘးခံကလီၢ်ညါမ့ၢ်နီၤ. အဝဲန့ၣ်လၢအံၤသိပျါ, သိပျါခါလၢအဂ့ၤကတၢၢ်တမံၤလီၤ. ပမၤလံဒီးပအဲၣ်ဒိးမၤလၢအဂ့ၤကတၢၢ်လီၤ. န့ၣ်ပဟဲကိးဒီးပှၤမၤတၢ်ဖိသ့ၣ်တဖၣ် လၢအံၤကစၢ် အဝဲန့ၣ် လီၢ်ကစၢ် မၤထၢဖှိၣ်ကဒါလၢ် ဝဲလီၢ်အိၣ်လၢဘူၣ်ဘၣ်စံးဘျုးကစၢ်ယွၤ လၢသူၣ်အိၣ်သးအိၣ်မၤစၢၤ ပတံၤသကိးသူၣ်အိၣ်သးအိၣ်မၤစၢၤဝဲဒၣ်ပှၤမုၣ်ကမဲဖိဃဲ န့ၣ် ခဲန့ၣ် ပကတ့ထီၣ်ဟံၣ်မ့ၢ်နီၤ. အဝဲဟံၣ်ခိၣ်ဒုးလၢပကတီၢ်ထီၣ်သိပျါအဂီၢ်လီၤ. တီၢ်ထီၣ်တၢ်တီလံ, တၢ်တီခါမ့မ့ၢ်အါယၤသံ ဘၣ်ကလုာ်မး, တၢ်တီခါနီၣ်ဒိၣ်လၢပှၤ, တီၢ်ထီၣ်တၢ်တီလံဝဲ, တၢ်တီဟါယဲၢ်ဘ့ၣ်န့ၣ် တကလီၢ်ယဲၢ်ကလးသၢမၢ, ဝါ, မ့ၢ်အိၣ်ဖုးဘ့ၣ်တကယၤသံ ဘၣ်က့ၤဝဲဒၣ်ပတံၤသကိးပဒီပုၢ်ဝဲၢ်လၢကီၢ်ချၢ, လၢကီၢ်အမဲရကၤတဂၤ, လၢကီၢ်အမဲရကၤ ဆှၢလီၤဝဲဒၣ်တၢ်မၤဘူၣ်မၤတီၢ် န့ၣ် တကလးယဲၢ်မၢမ့ၢ်နီၤ, တကလးယဲၢ်မၢအဃိန့ၣ် ပပှ့ၤသ့ၣ်န့ၣ်န့ၣ်, သ့ၣ်န့ၣ်တဒါန့ၣ်န့ၣ် ဃုကလီၤ, သ့ၣ်ဟီဒုးပပှ့ၤ ဘိၣ်ပှဲၤခံဒါညါမ့ၢ်နီၤ, လၢတၢ်ပီးတၢ်တီန့ၣ်, အဃိန့ၣ် ပစံးဘျုးစၢဆၢဝါက့ၤ အဝဲသ့ၣ်ဒိၣ်မးလၢအဲၣ်ပတံၤသကိးမၤသကိးတၢ်ဒီးပှၤ, လၢဟံၣ်ဟီဒုးပကစးထီၣ်တ့ထီၣ်လီၤ, တၢ်ကျါန့ၣ်ကဲဝဲအံၤ ပသူထီၣ်ဝဲဒၣ်လၢန့ၣ်ပှၤအိၣ်နီၤ, တၢ်ဖီခိၣ်န့ၣ် ပှၤအိၣ်ပှၤတ့တၢ်, မူခိၣ်ဆူညါက့ပှၤမၤဟၢဃၢလီၤလံ, ပှၤတ့တၢ်ဖိဒိၣ်, လၢအံၤ သ့ၣ်န့ၣ်အိၣ်လၢတနီၤယဲနီၤ, ပစံးဘျုးဘၣ်က့ၤအီၤဒိၣ်မး, လဲၤပှ့ၤသိပျါသ့ၣ်မနုၤဝံၤလံ, သိပျါထး, အဃိန့ၣ် ပစံးဘျုးက့ၤပှၤလၢသးအိၣ်မၤစၢၤတၢ်ကိးဂၤဒဲး, ယွၤတၢ်ဆိၣ်ဂ့ၤဘၣ်အါကလီၤဘၣ်လၢအဝဲသ့ၣ်လီၤ, ညီဒၣ်တၢ်သိးစံးဘျုးစၢဆၢဝါက့ၤအီၤန့ၣ်လီၤ. ဝဲတၢ်လိၣ်အါမးကစၢ်မၤတၢ်လၢတၢ်ဖံးကျါန့ၣ်ဧါ လၢအံၤအိၣ်ဆိးတ့ၢ်ဝဲလၢ, အိၣ်ဆိးတ့ၢ်ဝဲလၢညါလီၤ. ဒီးတုၤလၢ ပတ့ထီၣ်မ့ၢ်ဝံၤအါထီၣ်ကဲမးဒီး ယကထးဒိကဒါက့ၤ အသီတဝီန့ၣ်လီၤ. တ့ၢ်လၢပဝံၤလီၤဝဲဒီး မ့မ့ၢ်လၢတၢ်ကးတခါကဲဝဲအဒူၣ်ယဲအဒါယဲ, လၢန့ၣ်တခါန့ၣ်ခါကဲဝဲတၢ်တီနီၤ, တၢ်တီ, အိၣ်လၢတနီၤဒဲး, အိၣ်ဒံးလၢအံၤတပူၤဒဲး, ပူၤဖးဒိၣ်ဝဲန့ၣ်, ဝဲဒၣ်ကဝံၤလီၤန့ၣ်, သိပျါဟးလဲၢ်မးတဒိၣ်တီၢ်မး ဝဲဟံၣ်ဃီလၢပတ့ထီၣ်န့ၢ်ပှၤမုၣ်ကမဲဟံၣ်နီၤ, ဝဲမုၣ်ကမဲဟံၣ်လၢပတ့ထီၣ်န့ၢ်အီၤ, သ့ၣ်န့ၣ်န့ၣ် ပပှ့ၤဝဲဒၣ်တဒါန့ၣ် ဃုကလီၤ, ဒီးသ့ၣ်ဟီဒုး ပပှ့ၤဝဲဒၣ်ဘိၣ်ကပှ့ၤဝဲဒၣ်ခံဒါဃီ, မ့မ့ၢ်သ့ၣ်လၢ သိပျါန့ၣ် ခဲလၢာ်ခဲဆ့န့ၣ် ထီၣ်ဘးဝဲဒၣ်ကလီၢ် 10 ဘျဲၣ်မးနီၤ, လၢညါလၢန့ၣ် အတၢ်အိၣ်တၢ်ဆိးလီၢ်ပူၤကွံာ်လၢညါန့ၣ်, ယကလဲၤဒိပျးသုလၢအဘိဘိ, ဝဲဒၣ်ဘိးထီၣ်လၢကဝံၤလံ, လၢန့ၣ်ကစၢ်က့ၤ, ပှၤမုၣ်ကမဲဝဲန့ၣ်နီၤ ကစၢ်က့ၤ, ဘိးထီၣ်လၢကဝံၤလံ, ဝဲဒၣ် အတၢ်အိၣ်တၢ်ဆိးလီၢ်လၢညါအိၣ်ဆိးတ့ၢ်ဝဲ, လၢဟီၣ်ခိၣ်လိၤ, တ့ထီၣ်ဒၣ်ပီဖိလၢညါပူၤကွံာ်, အိၣ်ဆိးတ့ၢ်ဝဲ, တ့ထီၣ်အိၣ်ဆိးတ့ၢ်ဝဲအလီၢ်လၢညါပူၤကွံာ်နီၤဝဲ, လၢညါန့ၣ် အိၣ်ဆိးတ့ၢ်ဝဲလၢ သ့ၣ်မုၢ်ယိၣ်ဝဲအပူၤလီၤ. ခဲအံၤဃီဒုန့ၣ် လၢတၢ်ဆိၣ်ဂ့ၤဝါဖီခိၣ်, ပတံၤသကိး ပဒီပုၢ်ဝဲၢ်, တၢ်အုၣ်မၤစၢၤဝဲဒၣ် လၢတၢ်မၤဘူၣ်မၤတီၢ်, ခဲန့ၣ်ပတ့ထီၣ်န့ၢ်အီၤဟံၣ် လၢန့ၣ်သ့ၣ်ဘၣ်လၢအိၣ်တီၢ် ပကဘၣ်ဒူၣ်ထီၣ်ဒံးမးနီၤ, အိၣ်တီၢ်ဒူၣ်အဒၢးဖိ, အဝဲဟီပှၤလၢကတဲာ်ယံၤပီၤဒူၣ်ဒီးကတဲာ်လီၤ, ပှၤလၢတီၢ်ထီၣ်အဒါဒူၣ်ဒီးတီၢ်လီၤ. အခီပညီပမၤလံဒီး ပအဲၣ်ဒိးမၤလၢအဂ့ၤကတၢၢ်လီၤ. လၢအံၤဖဲအဟံၣ်, ဂ့ၤမးဟံၣ်ဖျၢၣ်တပြံဖျၢၣ်ဘၣ်နီၤ, အိၣ်ဝဲဒၣ် အပျၢ် 20 ဘျဲၣ်, ဘိကအိၣ်ပျၢ် 30 အီၤနီၤ, ဟံၣ်ဖျၢၣ်တပြံဖျၢၣ်ဘၣ်. ခီပညီန့ၣ် ပမၤလၢဒီးပအဲၣ်ဒိးမၤလၢအဂ့ၤကတၢၢ်, အဝဲန့ၣ်မုၣ်ကမဲဟံၣ်လီၤ လၢပသ့န့ၢ်အီၤခဲအံၤန့ၣ်, အိၣ်ဆိးတ့ၢ်ဝဲဟီဒုဒီး လၢညါဟီၣ်ခိၣ်လိၤန့ၣ်, လၢကစၢ်ယွၤအဘျုးအဖှိၣ်အဃိန့ၣ် ပတံၤသကိး ပဒီပုၢ်ဝဲၢ်သ့ၣ်တဖၣ်န့ၣ် ပအိၣ်မၤသူၣ်အိၣ်သးအိၣ်မၤစၢၤဝဲဒၣ်, ဒီးခဲအံၤန့ၣ်န့ၣ် ပကတဲမးလၢတကဲထီၣ်ဘၣ်ဆၣ်ဒီး ကဲထီၣ်က့ၤလံဝဲလံ, အိၣ်ဝဲဒၣ်သ့ထီၣ်လံ, ဒီးအိၣ်တ့ၢ်ဒံးဝဲတၢ်ဒူ ဒီးဒၢးပပူၤ လၢပကဘၣ်တ့ထီၣ်အီၤ ဝဲ ကစၢ်ယွၤအဘျုးအဖှိၣ်ဖးဒိၣ်ဖးဒိၣ် လၢပတဲတသ့ဆိကမိၣ်တလၢာ်လၢမုၣ်ကမဲသ့ၣ်တဖၣ်အဂီၢ်, မုၣ်ကမဲဒ်အိၣ်ဒီးအဂၤအါမး, လၢလိၣ်ဘၣ်ဒံးပတၢ်မၤစၢၤဒံး, လၢခံဒီးယကပာ်ဖျါထီၣ်ကွံာ်ကယီကယီ, အဝဲအံၤမ့ၢ်ဒၣ်ကစၢ်ယွၤအဘျုးအဖှိၣ်လၢမုၣ်ကမဲအဂီၢ်လီၤ. မုၣ်ကမဲဟံၣ်ဝဲအံၤန့ၣ် ကနဲသ့ၣ်ပှ့ၤဒီးသိးပျါပှ့ၤန့ၣ် လၢာ်ဝဲဒၣ်အကလီၢ် 10 ဘျဲၣ်, လၢငါလၢမတၤဒု ယဆိကမိၣ်ဒီးကမၤဝဲဒၣ်အကလီၢ် 20, ဘၣ်တဘၣ်န့ၣ် ကထီၣ်ဘးဆူအကလီၢ် 20 ဘျဲၣ်သ့ဝဲဒၣ်, ညါက့န့ၣ် တုၤလၢခဲကိာ်မးဒီး ယက့ၤပာ်ဖျါက့ၤအလုၢ်အပှ့ၤ လၢအလၢာ်သ့ၣ်တဖၣ်န့ၣ်လီၤ. မ့မ့ၢ်သ့ၣ်ဒီးသိးပျါလဲလဲဒုဒီး လၢာ်ဝဲဒၣ်အကလီၢ် 10 ဘျဲၣ်, ဆံးအါလဲၣ်ဒုဘျဲၣ် ဆံးအါလဲၣ်ဒုတဲတဘၣ်ဒံးဘၣ်. တုၤလၢခဲကိာ်မးဒီး ကက့ၤပာ်ဖျါထီၣ်က့ၤဝဲဒၣ် တံၤတံၤကမနီၤ, ဘၣ်မနုၤဒီးအိၣ်ဒံးလၢ အဝဲတကီၢ်ဖဲတဘ့ၣ်ဒံး ပကဘၣ်တ့ထီၣ်နီၤ, တကီၢ်အိၣ်ဒံးဖဲတခါဒံး အဝဲကစၢ်ယွၤအဘျုးအဖှိၣ်လီၤ. ကစးထီၣ်ဒါထီၣ်လံ, ဒါထီၣ်လံဒီး သ့ၣ်ဘၣ်လဲလဲယၤဝဲ, သ့ၣ်ဘၣ်လဲလဲ, ဒီးဟံၣ်ဖျၢၣ်တပှံၤကီးဖျၢၣ်ယဲၢ်ကွၢ်, ဒါထီၣ်လံဝဲ, ပတၢ်ဒုးဘၣ်ထိးဒုးလၢယံာ်ပီၤဒံး, ကွၢ်ဝဲလၢခိၣ်လၢခံနီၤ, ဟံၣ်ဖျၢၣ်အိၣ်ပျၢ် 100 ဘျဲၣ် ဝဲလၢခိၣ်ခံကွၢ်တၢ်ဃုတဖျၢၣ်ဘၣ်, တၢ်ပြံတဖျၢၣ်ယံၤဘၣ်ဝဲ, ဝဲစးထီၣ်တီၢ်ထီၣ်ဒါ အဝဲအဒါအဒါမ့ၢ်ဝံၤအီၣ်တၢ်လၢအဒူၣ်ဒံးနၤ, လၢသ့ၣ်ဘၣ်လၢတၢ်ဖီလာ်အိၣ်ဒံးတပူၤလၢသ့ၣ်ဘၣ်, ပကဘၣ် ကဲ ခီပညီတၢ်ခါန့ၣ် ဟီဒုးအဒူၣ်, တၢ်ကျးဟီဒုးန့ၣ်အဒါ, ဂီၤထီၣ်ကၠိပာ်စၢၤဖဲန့ၣ်ဘၣ်, တၢ်ပြံဖျၢၣ်ဘၣ် ဟံၣ်ခိၣ်ဟံၣ်ခံပှဲၤ, ဟံၣ်ဖျၢၣ်အယၤသံ အဝဲန့ၣ်ဒၢးဖိပူၤထီၣ်လံဝဲန့ၣ်, ဒၢးဖိပူၤ ဒၢးဖိပူၤ ဝဲပကတဲသ့ မၤလၢ မၤလၢဂ့ၤကတၢၢ်လီၤ. ကဲဝဲခဲခီဒ်န့ၣ် တနံၤညါန့ၣ် ပဒုးထီၣ်ဝဲဒၣ်ဒၢးဖိပူၤ ပူၤကွံာ်လီၤ, ဘူးထီၣ်ကဝံၤလံ. အဝဲန့ၣ်ပစံးဘျုးဝဲဒၣ် ကစၢ်ယွၤအဘျုးအဖှိၣ် လၢတၢ်ဆိၣ်ဂ့ၤလီၤလီၤဆီဆီလၢပနီၣ်တၢ်အံၤအဂီၢ်, အဝဲဟံၣ်ဃီဒုဒီး ပတ့န့ၢ်အီၤ တမ့ၢ်လၢဒိၣ်ဒိၣ်မုၢ်မုၢ်ဘၣ်, ကဲဝဲဒၣ် အဝဲပပှ့ၤန့ၢ်အီၤသိးပျါ ပပှ့ၤန့ၢ်အီၤသ့ၣ် ဒီးပတ့ထီၣ်န့ၢ်အီၤ န့ၢ်တၢ်ထဲဒံးလီၤ. ခီပညီန့ၣ် ပက့တၢ်အိၣ်သးတဘၣ်ဃးဘၣ်ဒိအဃိန့ၣ်န့ၣ် မ့မ့ၢ်လၢသ့ၣ်ပှ့ၤဟီဒုန့ၣ်န့ၣ် အဝဲပတ့ထီၣ် ပပှ့ၤဝဲဒၣ်တတၢ်န့ၣ်ဃုကလီ, ဒီးပပှ့ၤဝဲဒၣ်သ့ၣ်န့ၣ်ဟီဒု တတၢ်ဘျဲၣ်, ပပှ့ၤသ့ၣ်န့ၣ်တတၢ်ဘျဲၣ်, တတၢ်ဘျဲၣ်ဟီဒုဒီး ဃုကလီနွံ, အဝဲခီပညီလၢသိးပျါသ့ၣ်မနုၤခဲလၢာ်ခဲဆ့န့ၣ်န့ၣ် လၢဝဲဒၣ်အကလီ 10 ဘျဲၣ်, သိးပျါလၢသ့ၣ်ခဲလၢာ်ခဲဆ့န့ၣ်နီၤ အကလီ 10 ဘျဲၣ်, ဝံၤဘျီဒုဒီး စုလဲမတၤလဲ လၢတၢ်အီၣ်တၢ်အီ, ခီပညီဒီး ပပှ့ၤကလၢၤတၢ်ခါအံၤသ့ၣ်မနုၤန့ၣ် ခဲလၢာ်ခဲဆ့န့ၣ်န့ၣ် ယပာ်ဖှိၣ်န့ၣ်ဒု ယတပာ်ဖှိၣ်ဝဲဒၣ်ဘၣ်နီၤ သနာ်က့န့ၣ် ယကဲဝဲဒၣ်လၢခံဘၣ်ဒီး ယက့ၤပာ်ဖှိၣ်ဒီး ယကဆှၢပှ့ၤအဂ့ၤ ဒီးယကဒုးသ့ၣ်ညါက့ၤ ယဒီပုၢ်ဝဲၢ်သ့ၣ်တဖၣ်လီၤတံၢ်လီၤဆဲး ဒီးပနၢ်ဟူတနီၤနီၤလၢပှၤတဲဝဲလၢတ့ဟဲလၢ 100, လၢ 200, 100, 200 ဟဲန့ၣ်ဒ်ဒီး အဝဲပလူၤဃုသ့ၣ်ညါက့ၤထီၣ်ထါဒ်ဒီး တမ့ၢ်တၢ်နီတမံၤဘၣ်နီၤ, စ့ဒ်တဟဲဘၣ် လၢကလီၢ်လၢ 100 လၢစ့ယိၤနီၤ. အဃိန့ၣ် ပစံးဘျုးဘၣ်က့ၤဝဲဒၣ်ပဒီပုၢ်ဝဲၢ်မုၣ်လၢ အမဲရကၤ ဒီးသးအိၣ်ဆီၣ်ထွဲမၤစၢၤဝဲဒၣ်ပနီတဂၤအံၤ လၢတၢ်မၤဘူၣ်မၤတီၢ်မ့ၢ်ဂ့ၤ, လၢတၢ်တ့ဟံၣ်တ့ဃီမ့ၢ်ဂ့ၤ, လၢတၢ်အီၣ်တၢ်အီမ့ၢ်ဂ့ၤ, နီၣ်ဝ့တဂၤ လၢသးအိၣ်ဆီၣ်ထွဲမၤစၢၤဝဲဒၣ် ဖံးသကိးမၤသကိးဝဲဒၣ်ဘၣ်ဃးဒီး ပနီတဂၤအံၤဟံၣ်တခါအံၤ. အဃိန့ၣ် ပစံးဘျုးက့ၤပှၤကိးဂၤဒဲး, တနီၤန့ၣ် ယိၤဃီၤတၢ်မၤဘူၣ်လၢ စ့ယိၤန့ၣ်ယဲၢ်ပီၢ်အိၣ်, တမၢအိၣ်, ကဲဝဲဒၣ်ဒ်န့ၣ်မ့ၢ်နီၤ. တမ့ၢ်လၢယိၤအီၤဒ်ကီးလၢဒီကလီၢ် လၢကလီၢ်လၢ 25 န့ၣ်ဘၣ်. အခီပညီန့ၣ် အါဂၤဒီးပပာ်ဖှိၣ်ထီၣ်သကိးသးဒီး ပယိၤဃီၤဝဲဒၣ်သုတၢ်မၤဘူၣ် တအါတစှၤ, ဒီးအါမ့ၢ်ဂ့ၤစှၤမ့ၢ်ဂ့ၤန့ၣ် မ့ၢ်စ့ၢ်ကီးတၢ်မၤဘူၣ်ခဲလၢာ်လီၤ. တၢ်လၢတၢ်ဟ့ၣ်န့ၣ်န့ၣ် နဟ့ၣ်ဒၣ်အါသနာ်က့ မ့တမ့ၢ်တၢ်သးအ့ၣ်တဲာ်ဘၣ် နမ့ၢ်ဒၣ်တၢ်ခီလီခီလီလီၤ. ဒီးစှၤ အစှၤဘၣ်ဆၣ်သနာ်က့ မ့မ့ၢ်တၢ်သးအ့ၣ်တဲာ်တၢ်ဟ့ၣ်န့ၣ် ကစၢ်ခရံာ်ကတူၢ်လိာ်ဝဲတမ့ၢ်ဒၣ်တၢ်ဒုးသ့ၣ်ညါ, ဒီးယတတိၤစံးဘျုးစံးဖှိၣ်က့ၤသု, အဝဲန့ၣ် ယနီၢ်စ့ၢ်ကီးကတဲစ့ၢ်ကီးလၢတၢ်ဘျုးတၢ်ဖှိၣ်မး ပှၤလၢမၤစၢၤတၢ်တဖၣ်မးနီၤ. မ့ၢ်မ့ၢ်နီၤ, မ့ၢ်တၢ်လိၣ်ဒုဒီးအိၣ်ဒံးဝဲ, ခဲခီဒုဒီး ယမၤစၢၤဆိပသး, တကဲတမှဲ, အဃိန့ၣ်ဒီး လၢခံလၢခံဒီး မ့ၢ်ဘၣ်ဆိၣ်ဆိၣ်ဝါဒုဒီး အဝဲ တမ့ၢ်တၢ်လၢတၢ်ပှဲၤဒံးဘၣ်မးနီၤ, ဒီးလၢခံလၢခံဒီး မ့ၢ်ဘၣ်ဆိၣ်ဆိၣ်ဝါဒီး အဝဲခီပညီဟံၣ်မ့ၢ်က့ၤထီၣ်ဘၣ်ဆၣ်သနာ်က့န့ၣ်န့ၣ် မ်သုတလီၤဂာ်သီရ့ၣ်ဒံးမးနီၤ, တၢ်လၢသီရ့ၣ်န့ၣ် ကဖိလိဘၣ်ဆၣ်န့ၣ် အိၣ်ဒီးတအိၣ်ပူၤန့ၣ် အိၣ်ဒၣ်အဝဲ တၢ်တအိၣ်နီတမံၤဘၣ် အိၣ်ဒၣ်ကလံၤလဲၤလဲၣ်လီၤမးနီၤ. အဃိန့ၣ် ထါညါယပှ့ၤဆိနၢ်ဟုသးခံထၢၣ် ဒီးသိသ့ၣ်မနုၤမးနီၤ, အဃိန့ၣ်စံးဘျုးက့ၤပှၤကိးဂၤဒဲးလၢသးအိၣ်မၤစၢၤ ယိၤဃီၤသုတၢ်ဟ့ၣ် ယွၤတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်လၢအဝဲသ့ၣ်လီၤ. မ့ၢ်ဒၣ်တၢ်ကတိၤစံးဘျုးစၢၤဆၢဘၣ်က့ၤအဝဲသ့ၣ်ဒိၣ်မးန့ၣ်လီၤ. ဘၣ်န့ၣ်လၢပှၤမုၣ်ကမဲဖိၣ်ဃဲအဂၤသနာ်က့န့ၣ် အိၣ်ဒံးလၢလိၣ်ဘၣ်ပတၢ်မၤစၢၤန့ၣ် အိၣ်ဒံးဝဲဒၣ်န့ၣ်လီၤ. တၢ်ဘျုးလီၤ.